ကဲ, ဂီၤလၢအဂ့ၤ, ဟါလၢအဂ့ၤ ကိးဂၤဒဲးလီၤ. ပှၤကလုာ်ပှၤကညီဖိ, တဟါအံၤန့ၣ်ဒီး လၢတၢ်တပာ်သူၣ်ပာ်သးအပူၤန့ၣ်ဒီး ဆိကမိၣ်ယတဲလိာ်ကွဲဖိဒိၣ်မုၣ်မဟါတဂၤနီၤ, လၢအဝဲဒီးယထံၣ်ဘၣ် ယနၢ်ဟူဘၣ်က့ၤလၢ အဝဲတဲကဒါက့ၤယၤနီၤ, ဒီးဒ်အတဲဝဲအသိးန့ၣ်ဒီး ယဆိကမိၣ်လၢယတဲနၢ်ပၢၢ်အါထီၣ်လိာ်ပသးလီၤမး, ဘၣ်ဆၣ်နာ်က့ဒီး ပဒွးလၢပဖိဒိၣ်မုၣ်တဂၤန့ၣ်ဒီး အဝဲကူၣ်ဘၣ်ကူၣ်သ့ကကၠီဒီးနီၤ, သ့ပှၤကလုာ်ပှၤကျါ ကကၠီဒီး အဃိန့ၣ်ဒီး ယပာ်လုၢ်ပာ်ပှ့ၤအီၤလီၤ. ဒီးယကွၢ်က့ၤလၢတၢ်စံးတၢ်ကတိၤတခါန့ၣ်ဒီး တၢ်ဘၣ်လၢပှၤလဲၤလၢဟံၣ်ဝါဖၢမုၢ်အခါန့ၣ်ဒီး အဝဲန့ၣ်ဒီးယကွၢ်လီၤဒီး ယသးန့ၣ်တၢ်ဆိကမိၣ်န့ၣ်ဟဲထီၣ်တမံၤ, ဒီးယၤန့ၣ်ဒီး ယကတဲတ့ၢ်မးလၢယသးပှၢ်လံ, ဒီးယမ့ၢ်ပၢၢ်သူၣ်ပၢၢ်သးဒီးဝံၤကီးလီၤနီၤ, ဒီးယတဲဘၣ်ဒီးလၢတၢ်တပာ်သူၣ်ပာ်သးအပူၤန့ၣ်ဒီး အဝဲတဲကဒါက့ၤယၤ, တယၢ်ဖျိလၢတၢ်ဆိးက့ဆါဘီ, ဒီးဆိးက့ဆါဘီက့ၤဒီး အခါယအၢၣ်လီၤယတၢ်ကမၣ်လီၤမး, ယတၢ်ဂံၢ်စၢ်ဘါစၢ်နီၤ, အဃိန့ၣ်ဒီး ယတဲတၢ်မ့ၢ်ကမၣ်မ့ၢ်ဘၣ်ဒိဆါနၤဒီး ဝံသးစူၤနီၤ, အဃိန့ၣ်ဒီး ယကွၢ်က့ၤပဖိပလံၤတနီၤနီၤဒီး တဲလိာ်သးဝ့ၤဖးလိာ်သးတုၤဒၣ်လဲာ် ထူးတၢ်ထုတၢ်မနုၤမနုၤဒီး တပာ်ဒ့ၣ်ပာ်ကမၣ်နးစူၤလိာ်ဒၣ်သးဘၣ်ဃီနီၤ, ခီဒုဒီးယဒွးဒီးယတဲတၢ်ဒီးကမၣ်ဒီးဝံသးစူၤလီၤနီၤ, တၢ်လၢပကဲထီၣ်ပှၤကညီတကလုာ်အံၤန့ၣ်ဒီး ပမံၤပသၣ်တၢ်ကိးနၤအံၤပှၤန့ၣ်ဒီး ဘၣ်တၢ်ကိးပှၤလၢ Karen နီၤ, တၢ်လၢ Karen န့ၣ်နီၤ ပှၤမ့ၢ်သံကွၢ်ပှၤန့ၣ် မ့ၢ်လိၣ် interpret မနုၤတဲဝဲ your language နီၤ, ပကတဲအီၤလၢ Karen လီၤနီၤ, ဘျီပှၤမ့ၢ်သံကွၢ်ပှၤ ပတဲနီၢ်ဆါ I am Karen နီၤ, Karen န့ၣ် ယဲယနၢ်ပၢၢ်တခါလၢအကဲဝဲ တၢ်ဖိဃၢ်လၢအပံာ်ပူၤန့ၣ်, တၢ်ဖိဃၢ်လၢအပံာ်ပူၤန့ၣ်, ခီပညီတၢ်နုာ်မဲာ်န့ၣ် ပှၤတၢ်ဒိတၢ်ဖိဃၢ်တၢ်နုာ်မဲာ် နဟးဝးဆူနမဲာ်ချံမဲာ်ဆူခါန့ၣ်, တၢ်ဖိဃၢ်န့ၣ်န့ၣ် အဝဲပှၤကိးလၢ ပှၤကညီပံာ်ပူၤနီၤ, Karen ခါန့ၣ်န့ၣ် အပံာ်ပူၤလီၤ. အဃိန့ၣ်ဒီး ပံာ်ပူၤဒီးနၤ ပံာ်ပူၤဒီးယၤ ပံာ်ပူၤလၢ ပှၤပံာ်ပူၤလၢယၤလီၤ. နာ်က့တခါဃီန့ၣ်ဒီး ပကဘၣ်နၢ်ပၢၢ်လိာ်ပသးမးနီၤ, ပကဘၣ်နၢ်ပၢၢ်လိာ်ပသးနီၤ. ပတဲတၢ်အံၤဒီးမ့ၢ် ကကမၣ်က့ဃ့တကဲးဒီး ပမ့ၢ်ဆီၣ်လီၤတကဲးနီၤ, ယမ့ၢ်ကမၣ်ဒီး ပှၤမ့ၢ်တဲဂ့ၤဘၣ်ဒီး ပဆီၣ်လီၤပသးတကဲးနီၤ. ဒီးတၢ်တမ့ၢ်ကွၢ်က့ၤ ကွၢ်က့ၤ တၢ်ပကဲပှၤကညီတကလုာ်ဃီနီၤ, ပကဲပှၤကညီတကလုာ်ဃီန့ၣ်ဒီး ပခိၣ်ပနၢ်ပှၤတဂၤလၢ်လၢ်န့ၣ်ဒီး ပှၤမ့ၢ်တဲအၢတဲသီ ပဲာ်အၢပဲာ်သီထံၣ်ကမူၣ်ထံၣ်ကမၣ်အီၤ မုၢ်တဆံးဆံးဧါဒီး ခိၣ်နၢ်တဂၤန့ၣ် အမံၤဘၣ်တၢ်ယၢၤထီၣ် တဟါဟါဒီးအမံၤဘၣ်တၢ်ယၢၤထီၣ်န့ၣ်ဒီး တၢ်ပကဲပှၤကညီတကလုာ်ဃီန့ၣ်ဒီး ပဘၣ်အဲၣ်လိာ်ကွံလိာ်ပသးမး ဒီးတၢ်အါနံၤအါသီအါနံၤအါလါဘျီန့ၣ်ဒီး ပကနၣ်န့ၣ်ဒီး အါဘျီအခီၣ်န့ၣ်ဒီး ကမ့ၢ်စ့ၢ်ကီးတၢ်လၢအတမုာ်မုာ်နၤဘၣ်လီၤနီၤ. ဒီးပကတဲဃူထဲဖိတဲမုာ်တဲခုၣ်လိာ်ပသးခီဒုဒီး အလီၢ်အိၣ်နီၤ, အလီၢ်အိၣ်. နာ်က့ဒီးတနီၤဒုဒီးပကတဲ, တနီၤဒုဒီးတဲဆူးတဲဆါ ခိၣ်နၢ်တပၤဒ့တခီပၤဒ်န့ၣ်ဒီးကအိၣ်ဝဲဒၣ် နာ်က့ဒီးတဘၣ်တၢ်နီတမံၤဘၣ်န့ၣ်ခါန့ၣ်, ယဲန့ၣ်ဒီး ဒ်ယတဲမးန့ၣ် ယတပဲာ်ထံနီၤဖး ယတတဲလၢၤတၢ်ဖးယံာ်ဖးယီၤလံနီၤ. ဒီးဟူးထီၣ်ဂၤတခီဘျီဒီး ပှၤသးပှၢ်တဲ ဆံၣ်ဖးကွီ, ဆံၣ်ဖးကွီဒီး ဟူးထီၣ်မီထီၣ်တၢ်ဘၣ်ကတၢ်ကွီဘျီဒီး ပဝံဝဲန့ၣ် ဃ့ဝံသးစူၤက့ၤ ဖိဒိၣ်မုၣ်တဂၤန့ၣ်နီၤ. ဒီးတၢ်ဂီၤမူတဘ့ၣ်န့ၣ်ဒုး တဲလၢ delete ဒီး ယဃ့ဝံသးစူၤနၤလီၤ. ယတ delete ညီဘၣ်နီၤ. တၢ်တမ့ၢ်ကီတၢ်နီတမံၤ, နမ့ၢ်ဆိကမိၣ်က့ၤ တၢ်ဂီၤမူလၢအဂုၤအဂၤကျါဒၣ် ပှၤမ့ၢ် delete ဝဲဘျီ အလၢာ်လီၤ. ယတ delete ညီဘၣ်, ယကပာ် အဒိကီလီၤဒ်န့ၣ်လီၤ. ယမ့ၢ် delete ဝဲဂၤဘျီ ကဲထီၣ်ဂၤယဟ့ၣ်တၢ်ဆူ ကဲထီၣ်က့ၤယဟ့ၣ်တၢ်ဆူ တၢ်ယဟ့ၣ်တၢ်ခီပညီ ပကဲထီၣ်ပှၤကညီဂၤ ပဟ့ၣ်တၢ်ဆူဂၤအံၤအါတလၢလံမ့ၢ်နီၤ. ပဟ့ၣ်တၢ်ဆူဂၤအံၤအါတလၢလံအဃိန့ၣ်ဘျီဒီး တ delete ညီဘၣ်နီၤ. ဒ်ယတဲနီၤ တမ့ၢ်သူၣ်ထီၣ်သးဟ့နၤဘၣ်နီၤ, တပာ်ဒ့ပာ်ကမၣ်စ့ၢ်ကီးနၤဘၣ်နီၤ. အဃိန့ၣ်ဒီးပဒွးလၢ နမ့ၢ်ပှၤသူၣ်ဘီၣ်သးစၢ် ဒီးနကဲထီၣ်ပှၤလုၢ်ဒိၣ်ပှ့ၤဒိၣ် ခါဆူမဲာ်ညါ, အဃိန့ၣ်ဒီး အဝဲန့ၣ်ဒီး နကဟ့ၣ်ကူၣ်ဟ့ၣ်ဖးနီၤ, ထူထံန့ၣ်ကျဲဟ့ၣ်ဂံၢ်ဘါက့ၤ နခိၣ်နနၢ်နပှၤကလုာ်လၢအဂ့ၤမးနီၤ. ပကွၢ်က့ၤပဖိပလံၤတနီၤန့ၣ်ဒီး တၢ်ကတိၤန့ၣ်ဒီး အိၣ်ဒီးအဆူၣ်အိၣ် အိၣ်ဒီးအစှၤအိၣ်လီၤနီၤ. အဃိန့ၣ်ဒီး တလိၣ်လၢပာ်ဒ့ၣ်ပာ်ကမၣ်လိာ်သးဘၣ်. ဒ်ပမ့ၢ်ပှၤကညီတကလုာ်ဃီန့ၣ်ဒီး ပကဲပှၤဘၣ်ကီဘၣ်ခဲဖိလီၤ. အဃိန့ၣ်ဒီး တၢ်ခဲလၢာ်ခဲဆ့န့ၣ်နီၤ ဒီးပကဘၣ်နၢ်ပၢၢ်လိာ်ပသးနီၤ, ဒီးပကဘၣ်အိၣ်ဒီးတၢ်ဝံသးစူၤ တၢ်ဆီၣ်လီၤသးန့ၣ်ဒီး ယဆိကမိၣ်ကမံၤ တၢ်လၢအဂ့ၤလီၤနီၤ. အဝဲန့ၣ် တၢ်ပတဲတၢ်ဃ့ဃ့နီၤ, ပကွၢ်လီၤမဲာ်ထံကလၤပူၤ ပကွၢ်လီၤ phone ပတဲတၢ် ပြဲပြဲပြဲနီၤ, ပဒွးလၢပပျးလီၤပမဲာ်ပနါဘူးအဃိဒီး ပတူၢ်တၢ်န့ၣ်လီၤနီၤ. ပတူၢ်တၢ်မ့ၢ်တန့ၢ်ဘၣ်ဒီး ပမ့ၢ်အိၣ်ဒၣ်ပတၢ် ပမ့ၢ်တပျးလီၤမဲာ်ပျးလီၤနါလၢ မဲာ်ထံကလၤပူၤဒံး ပှၤတဂၤမးတတဲပှၤဘၣ်နီၤ. နာ်က့ပကွၢ်လီၤမဲာ်ထံကလၤဒီး ပမ့ၢ်တဲဒီး ပမ့ၢ်တဲတၢ်လၢ တၢ်လီၤနံၤလီၤအ့ဧါနီၤ, တၢ်ကလုာ်ခိၣ်လုာ်ကွဲလုာ်ကွဲဧါ, တၢ်လၢအဂုၤအဂၤဒီး ကလဲၤဝဲအသးဒ်နီၤ. ပမ့ၢ်ကွၢ်လီၤမဲာ်ထံကလၤပူၤဒီး ပမ့ၢ်တဲဆူးတဲဆါ ပာ်ဒ့ၣ်ပာ်ကမၣ် ပဲာ်အၢပဲာ်သီ ဆိၣ်တၢ်ထုတၢ်တခါဒီး အန့ၣ်ခါဒီးကဘၣ်မ့ၢ် ယနာ်လီၤယသးလီၤ, ယတဲဘူး, ယပျးလီၤယမဲာ်ဘူး, အဃိန့ၣ် ကွၢ်လၢပှၤကတဲယၤန့ၣ် ယတူၢ်ကဘၣ်န့ၣ်နီၤ. အဝဲန့ၣ် တဲဒ်လီၤနီၤ. အဃိန့ၣ်ဒီး တဟါညါအံၤတကတီၢ်အံၤဒီး ယဟ့ၣ်က့ၤကဒါက့ၤ message လၢ ဖိဒိၣ်မုၣ်တဂၤန့ၣ်အအိၣ်လီၤနီၤ. တၢ်ခဲလၢာ်ခဲဆ့လၢယတဲသ့ၣ်တဖၣ်န့ၣ်ဒီး နကဝံသးစူၤနီၤ, ဝံသးစူၤ, ဝံသးစူၤယၤနီၤ, ခီဖျိလၢ ယကမၣ်အဃိ ယတဲကမၣ်ဘၣ်နၤအဃိန့ၣ်ဒီး ယဃ့ဝံသးစူၤက့ၤနၤလီၤ. ယဃ့ဝံသးစူၤနၤဝံၤလံနီၤ. ဒီး နကပျၢ်န့ၢ်ယတၢ်ကမၣ်, နကဝံသးစူၤယၤ, တဝံသးစူၤယၤ, တပျၢ်န့ၢ်ယတၢ်ကမၣ်ခါဒုဒီး အန့ၣ်ခါဒုအိၣ်ဂ့ၤလၢနစုပူၤလီၤနီၤ. တၢ်ဘျုး.